ဂီၤလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤန့ၣ် ယကဟဲဖးဖျါထီၣ်ပှၤလၢအဆှၢဃီၤတၢ်မၤဘူၣ်တဂၤအမံၤ, ဆှၢဃီၤဝဲဒၣ်လၢမဟါလံ, ဘၣ်ဆၣ်နာ်က့ဒီး ယဖးဖျါထီၣ်တချုးဘၣ်အဃိသတး ယဖးဖျါထီၣ်က့ၤလၢတၢ်တဂီၤညါအံၤလီၤနီၤ. ပှၤလၢအဆှၢဃီၤတၢ်မၤဘူၣ်တဂၤန့ၣ် အဝဲဒၣ် ပကိးဝဲဒၣ်အမံၤလၢတၢ်ဆိၣ်ဂ့ၤပၢ်, တၢ်ဆိၣ်ဂ့ၤပၢ်ဒီးပှၤကိးအမံၤလၢအဂၤတဖျၢၣ်ကဒီးန့ၣ်ဒီး ကိးဝဲဒၣ်လၢကၠီဖိခွါဒိၣ်, တၢ်တဂၤန့ၣ် ဆှၢဃီၤတၢ်မၤဘူၣ်လၢအပူၤကွံာ် ခံသီသၢသီတဘျီလံ, အဝဲဒၣ်ဆှၢမၤစၢၤဝဲဒၣ် တၢ်မုၣ်ပှၢ်တဂၤဃီလၢအထီၣ်တၢ်ဆါဟံၣ် လၢအဖိဘၣ်တၢ်သးဘံၣ်တဂၤန့ၣ်, အဝဲဒၣ်ဆှၢဃီၤဝဲဒၣ်တၢ်မၤစၢၤဖဲန့ၣ်တဘျီလံ, တၢ်တဘျီညါဒီး အဝဲဒၣ်ဆှၢဃီၤဒီးဝဲဒၣ် ခဲလၢာ်န့ၣ် ဆှၢဃီၤဝဲဒၣ် သွီနုာ်ဝဲဒၣ်လၢယ bank account ပူၤန့ၣ် 50,000, 50,000 န့ၣ်ဒီး အဝဲဒၣ် မၢလီၤဃာ်ယၤလၢမၢမၤစၢၤဝဲဒၣ်ဟုသးလၢယကလဲၤပှ့ၤန့ၢ်ပှၤဘၣ်ကီဘၣ်ခဲလၢသူမှဲထၣ်န့ၣ်, ခဲလၢာ်န့ၣ် မၢယမၤစၢၤဝဲဒၣ် 40,000, မၤစၢၤ 40,000 ဒီးအိၣ်တ့ၢ်က့ၤဝဲဒၣ် 10,000 န့ၣ်ဒီး အဝဲဒၣ်ဟ့ၣ်က့ၤယၤ လၢတၢ်လဲၤတၢ်က့ၤအဂီၢ်န့ၣ်လီၤ. အဃိသတးဒီးတၢ်ဆိၣ်ဂ့ၤပၢ်န့ၣ် အဝဲဒၣ်အိၣ်ဝဲဒၣ်လၢ Melbourne လၢကီၢ် Australia န့ၣ်လီၤ. ဆှၢဃီၤဝဲဒၣ်တၢ်မၤစၢၤတဘျီညါအံၤ အဃိသတးဒီးန့ၣ်ဒီး ဘၣ်စံးဘျုးစံးဖှိၣ်အီၤဒိၣ်မးနီၤ, မ့ၢ်တဲလိၤန့ၣ် အဝဲဒၣ်မ့ၢ်ပှၤလၢအဆှၢက့ၤဝဲဒၣ် မၤပှဲၤက့ၤဝဲဒၣ် စ့လၢအလိၣ်ဒံးသ့ၣ်တဖၣ်န့ၣ်လီၤ. အဃိသတးဒီးန့ၣ်ဒီး ပစ့လၢဟုသးပှ့ၤန့ၣ် ပဒိးန့ၢ်ဘၣ်ဝဲဒၣ်ခဲလၢာ်ခဲဆ့နီၤ, စးထီၣ်ဝဲဒၣ်လၢပှၤဆှၢဃီၤဝဲဒၣ်တိခိၣ်တဂၤ Karen အဲၣ်ကီန့ၣ် 10,000, မ့ၢ်ဘျီန့ၣ်ဒီး ဖိဂ့ၤဒီးဖိလါအၢန့ၣ် မၤစၢၤဝဲဒၣ် 8,000, မ့ၢ်ဘျီန့ၣ်ဒီး တံ Sun Moon Sky ဒီးပှၤဟံၣ်ဖိဃီဖိန့ၣ် မၤစၢၤဝဲဒၣ် 45,660, မ့ၢ်ဘျီန့ၣ် လွံၢ်ဂၤတဂၤန့ၣ် Nelson Moon နီၤ မၤစၢၤဝဲဒၣ် 40,000, ဒီးအကတၢၢ်တဂၤဖဲမ့ၢ်ကနီၤ တၢ်ဆိၣ်ဂ့ၤပၢ်ပကိးလၢကၠီဖိခွါဒိၣ် မၤစၢၤဝဲဒၣ် 40,000, အဃိသတးဒီး စ့ဟဲဝဲနုာ်လၢဘုဘ့ၣ်ဘုသးပှ့ၤအဂီၢ်န့ၣ် ခဲလၢာ်န့ၣ် 21,560, 21,560 န့ၣ် ပကလဲၤပှ့ၤဝဲဒၣ်ဟုသးခဲလၢာ်န့ၣ် 32 တဲ, 32 တဲန့ၣ် လီၤလၢဝဲဒၣ်စ့ 108,560, 108,560, ဒီးစ့န့ၣ် အိၣ်က့ၤဝဲဒၣ် 30,000 န့ၣ် ပကဘၣ်ဘိလီၤန့ၢ်ပှၤချံသိနီၤ, ဘၣ်မတၤဒ်လဲၣ် ဘၣ်လဲၤတၢ်ယံာ်က့ၤ ချံဖးဒိၣ်မးနီၤ, အနီၢ်ကီၢ်ချံန့ၣ် ပှၤငါဝဲဒၣ်တဘ့ၣ်န့ၣ် 50,000 ညါ, ဘၣ်ဆၣ်နာ်က့ဒီး ပတဲအီၤလၢပစ့အိၣ် 30,000 လီၤ, ပကဘိလီၤန့ၢ်နသိကန့ၣ်မး, အဃိသတးဒီးန့ၣ်ဒီး ယတဲတၢ်ဝံတကၠိၢ်ဖိဒီးယကလဲၤလီၤ, ကစးထီၣ်တၢ်လဲၤလီၤ, အဃိသတးဒီး ခဲခါအံၤဒီးလၢယိၤကီၢ်နာ်က့ဒီး တၢ်စူၤက့ၤ ဘၣ်လၢကလံၤမုၢ်လီၤ, အဃိသတးဒီးန့ၣ်ဒီး ပဆိကမိၣ်သးလၢတၢ်ကီတၢ်ခဲတအိၣ်ဘၣ်, အဝဲဒၣ် ပသ့ၣ်ညါလၢတၢ်လၢပှၤလၢအလိၣ်တၢ်မၤစၢၤန့ၣ် ပအိၣ်ခိးတချုးဘၣ်, ပကဘၣ် မ့ၢ်သ့မ့ၢ်ဘၣ်န့ၣ်ဒီး ပကဘၣ်ဂုာ်ကျဲးစၢးလဲၤဒ်အတုၤ လၢအဆိလၢအချ့န့ၣ်လီၤ. အဃိသတးဒီး စံးဘျုးဘၣ်ပှၤလၢအမၤစၢၤတၢ်ကိးဂၤဒဲး ဒ်သိးဒီးယပာ်ဖျါထီၣ်အမံၤအသိးန့ၣ်လီၤ. တဂၤဘၣ်တဂၤ စ့ 10,000 မ့ၢ်ဂ့ၤ, 50,000, 6,000, 8,000 မ့ၢ်ဂ့ၤ, သုပာ်ဖှိၣ်ထီၣ်သးဒီးခဲလၢာ်န့ၣ် မ့ၢ်တဲလိာ်ပှၤယဲၢ်ဂၤလီၤ, ပှၤယဲၢ်ဂၤလီၤဒီး န့ၢ်ဝဲဒၣ်ဘုသးခဲလၢာ်န့ၣ် 32 တဲညါ, အဃိသတးဒီး တနံၤညါအံၤန့ၣ်ဒီး ပစံးဘျုးဘၣ်သုကိးဂၤဒဲးန့ၣ်လီၤ. ဒီးစံးဘျုး အဝဲဒၣ်တၢ်ဆိၣ်ဂ့ၤပၢ် လၢအဝဲဒၣ်မၤပှဲၤက့ၤတၢ်လၢအလီၤဟိသ့ၣ်တဖၣ်, အဃိသတးဒီးန့ၣ်ဒီး ယဆိကမိၣ်လၢ ယကမၤကတၢၢ်က့ၤ video တခါအံၤထဲထဲအံၤလီၤ. တနံၤညါအံၤသုကထံၣ်ဘၣ် video ကဟးထီၣ်ဝဲဒၣ်လၢယတၢ်လဲၤတၢ်က့ၤအပူၤန့ၣ်လီၤ. တနံၤညါအံၤပာ်ဖျါထီၣ်ဆိဘၣ်စၢၤပှဲၤအံၤလီၤ. တၢ်ဘျုးလီၤ.